ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ဒီး တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအိၣ်ဝဲဒၣ်ခံဂၤနီၤ. ပှၤတိခိၣ်တဂၤန့ၣ် ဆှၢဃီၤစ့တဘျုးသီညါလံနီၤ, ယတပာ်ဖျါထီၣ်န့ၢ်ဘၣ်အီၤဒံးဘၣ်. ဒီးအဝဲဒၣ်ဆှၢဃီၤစ့န့ၣ် ဘုၣ်တၢ်လိာ်သးခံဘျီနီၤ, တၢ်တဝီညါအံၤဒီးကဲဝဲဒၣ်ခံဝီတဝီနီၤ. ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢကၠီလ့နီၤ, မဲၣ်စီၣ်ရူၣ်ရၢၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢနူၤဘိနီၤ, ပကိးဝဲဒၣ်လၢတလးအီကျါတတီၤန့ၣ်လီၤ. အဝဲဆှၢဃီၤကဒီးဝဲဒၣ်စ့န့ၣ် 2 မၢနီၤ, 2 မၢန့ၣ်ဒီး မၢလီၤဃာ်ယၤဒ်အံၤ, တဲဝဲဒၣ်လၢမၢမၤစၢၤကဒီးဝဲဒၣ် KTG နီၤ, လၢကပှ့ၤဝဲဒၣ်တၢ်သူၣ်ထီၣ်တဖျၢၣ်န့ၣ် 1 မၢနီၤ, ဆူမဲာ်ညါ 1 မၢကဒီးန့ၣ်နီၤ, အဝဲမၤစၢၤဝဲဒၣ် သိၣ်ဒူသ့ၣ်တဖၣ်န့ၣ် အဟုသးပှ့ၤနီၤ 1 မၢကဒီး. အဃိသတးဒီးအဝဲအံၤန့ၣ်နီၤ မ့ၢ်ဝဲဒၣ်ကၠီလ့ မဲၣ်စီၣ်ရူၣ်ရၢၣ်နီၤ, အိၣ်ဝဲဒၣ်လၢနူၤဘိ တလးအီကျါ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤအံၤန့ၣ် တၢ်တဂၤအံၤအဝဲဆှၢဃီၤဝဲဒၣ်စ့နီၤ, ခဲလၢာ်န့ၣ် 18,000 မၢတီတီနီၤ, လၢ bank account ပူၤ လၢနီတဂၤအ bank account နီၤ. ဝံၤဘျီန့ၣ်ဒီးအစ့ 18,000 မၢအံၤန့ၣ်နီၤ, ပှၤထုးက့ၤဝဲဒၣ် balance န့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 17,640. စ့ 17,640 အံၤန့ၣ်နီၤ, ပှၤလၢအမၤစၢၤတၢ်န့ၣ် ပကိးဝဲအမံၤလၢဖီဝါနီၤ, အိၣ်ဝဲဒၣ်လၢ Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, ဖီဝါန့ၣ် မၢလီၤဃာ်ယၤတဲဝဲဒၣ်မၢလဲၤပှ့ၤန့ၢ်ဝဲဒၣ် သိၣ်ဒူနီၤ, တဒူၣ်ဒူၣ်တကျးကျး အတၢ်အီၣ်တၢ်အီသ့ၣ်တဖၣ် ခဲလၢာ်န့ၣ် 14,640 နီၤ, 14,640. အဃိသတးဒီးန့ၣ်ဒီး ယပာ်ပနီၣ်ဃာ်လံနီၤ, လၢယကလဲၤပှ့ၤန့ၢ်သုးခိၣ်တဂၤနီၤ, ဒီးအပှၤသ့ၣ်တဖၣ်အတၢ်အီၣ်တၢ်အီနီၤ, ခဲလၢာ်န့ၣ် 14,640. ဝံၤဘျီအစ့အိၣ်တ့ၢ်က့ၤ 3 မၢန့ၣ်ဒီး အဝဲဟ့ၣ်လီၤယၤနီၤ, လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖီဝါနီၤ, အိၣ်ဝဲဒၣ်လၢ Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးမ့မ့ၢ်လၢဘုဘ့ၣ်ဘုသးပှ့ၤနီၤ, လၢပသိၣ်ဒူသ့ၣ်တဖၣ်အဂီၢ်န့ၣ်ဒီး ပလိၣ်ဘၣ်စ့ဒံးနီၤ, လိၣ်ဘၣ်စ့ဒံးဖးအါညါ. အဃိသတးန့ၣ်ဒီး သုမ့ၢ်အဲၣ်ဒိးဆှၢဃီၤမၤစၢၤ ဒီးသုဆှၢဃီၤသ့လီၤနီၤ. အဝဲဒၣ်တဟါညါအံၤဒီး ကပာ်ဖျါဆိပာ်စၢၤပှဲၤအံၤလီၤ. စံးဘျုးစံးဖှိၣ်ဘၣ်သုဒိၣ်မးနီၤ, လၢသုအဲၣ်ဘၣ်ပပှၤကလုာ်နီၤ, ပှၤဘၣ်ကီဘၣ်ခဲသ့ၣ်တဖၣ် ဒီးပသုးမုၢ်သံၣ်ဘိသ့ၣ်တဖၣ်အဃိသတး သုဆှၢဃီၤတၢ်မၤစၢၤအဃိ စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.